Okay, okay. လၢယိၤလၢကီၢ်တဘ့ၣ်ဒုး နၣ်ရံၣ် 10 လံနီၤနီၤ. အဃိန့ၣ်မ့ၢ်လၢယိၤကီၢ်ကီၢ်ပယီၤဒုး ကဲဝဲဒၣ်လၢ မုၢ်ဝါထီၣ်သၢ ခဲကအိၣ် 11 နၣ်ရံၣ်ဧါ. အဃိန့ၣ် ယကဟဲပျၢ်လီၤတၢ်ကစီၣ်တစဲးဖိ ကတဲဘှါရှဲက့ၤ ဘၣ်ဃးလၢသုးက့တၢတၢ်ဂ့ၢ်တၢ်ကျိၤတစဲးနီၤ. သုးက့တၢတၢ်ဂ့ၢ်တၢ်ကျိၤတခါအံၤ မ့ၢ်တတဲရှဲဘှါရှဲဘၣ်ဒုး ထံဖိကီၢ်ဖိနာ်က့ ယထံၣ်ယၤတမီၤတၢ်တဘၣ်ခဲလၢာ်ယဲဘၣ်. အဃိန့ၣ် တဲရှဲကညီတစဲး. Okay. တချုးလဲၤလၢတၢ်တဲရှဲဘှါရှဲက့ၤတၢ်ဂ့ၢ်တၢ်ကျိၤဒီး ဒ့ပူၤကညီနုၢ်နုၢ်လီၤနီၤ. ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ် လၢထံလီၢ်ကီၢ်ပူၤ သုးမုၢ်သံၣ်ဘိ သုးဖိသံၣ်ဖိ သုးခိၣ်သုးနၢ်သ့ၣ်တဖၣ် လၢအဲၣ်တၢ်တီတၢ်လိၤ တၢ်မ့ၢ်တၢ်တီဒီးဒုးတၢ်ယၤတၢ် ဒီးတြီဆၢက့ၤ အဒုၣ်အဒါသ့ၣ်တဖၣ်နီၤ. မ်တၢ်ထံးတၢ်တီ ကဆိၣ်ဂ့ၤဘၣ် ယသုးမုၢ်သံၣ်ဘိ ဒီးခိၣ်နၢ်လၢအဲၣ်တၢ်တီတၢ်လိၤသ့ၣ်တဖၣ်, ဆၢထၢၣ်မ့ၢ်မ့ၢ်တီတီသ့ၣ်တဖၣ်, ဒီးထံဖိကီၢ်ဖိကမျၢၢ် စးထီၣ်တုၤလၢအဒိၣ်တုၤလၢအဆံးနီၤ, အိၣ်ဒံးကိးနီၢ်ဂၤဒဲး, မ်တၢ်ထံးတၢ်တီ ထူးဒိၣ်ယွၤဒိၣ်အိၣ်ဒီး အဝဲသ့ၣ်ကိးဒံးကိးနီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤဘၣ်သုလီၤ. တနံၤညါအံၤ ယသးအိၣ်တဲဘၣ်ယပှၤကလုာ်ဒ်အံၤလီၤ. အဃိန့ၣ်တနီၤနီၤဒီး တၢ်ကစီၣ်ဟးထီၣ်ဝဲ ကစံးကစွဲအဃိန့ၣ်ဒီး က့ၤဘၣ်ဒိက့ၤ ပခိၣ်ပနၢ်အသုးသ့ၣ်လၤကပီၤန့ၣ် အိၣ်စ့ၢ်ကီးတနီၤနီၤ. အဃိန့ၣ်ဒီး တၢ်ဂ့ၢ်သ့ၣ်တဖၣ်အံၤဒီး ယကဘှါစဲက့ၤတစဲး, ခဲအံၤပကလဲၤဆူတၢ်ဂ့ၢ်တၢ်ကျိၤလီၤနီၤ. တနံၤညါအံၤန့ၣ် ကဲဝဲဒၣ် 5 သီ ဟါခီနီၤ လၢယိၤအံၤ လၢကီၢ်ပယီၤ ယိၤကီၢ် တုၤဘၣ်လၢ 6 သီ မုၢ်ဆါခီလီၤမးနီၤ. အဃိန့ၣ် တၢ်ဂ့ၢ်တၢ်ကျိၤဘၣ်ဃးလၢသုးက့တၢ တၢ်ဘျးစဲ လၢပယီၤလဲၤထီၣ်ဒီး BGF လၢလ့က့ၣ်တးဘီနီၤ, လ့က့ၣ်တးဘီ တၢ်ဘျးစဲအဃိန့ၣ် ယကတဲရှဲဘၣ်က့ၤ ထံဖိကီၢ်ဖိကမျၢၢ်သ့ၣ်တဖၣ်တစဲးနီၤ. နီၢ်ကီၢ်ဒီး မ့ၢ်ကနၣ်လၢတၢ်ကစီၣ်ဟးထီၣ်လၢန့ၣ်လၢအံၤဒီး က့ၤဘၣ်ဒိက့ၤ ယပုၢ်ထီၣ်ဒုး ဘၣ်ဒိအဖးဆါညါက့ၤလီၤ. သနာ်က့ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢပှၤကညီန့ၣ် တပူၤဖျဲးဒီးတၢ်ကမၣ်နီတဂၤဘၣ်. အဃိန့ၣ် တဂၤဒီးတၢ်လီၤတူာ်လီၤကာ်အိၣ်တစဲးလီၤ. တဂၤမံၤဂၤမံၤလီၤ. ဘၣ်ဃးလၢ သုးက့တၢ အတၢ်ပျၢ်ဖျဲးက့ၤ BGF ဒီး ဒုၣ်ဒါပယီၤသ့ၣ်တဖၣ်အံၤန့ၣ် တမ့ၢ်တၢ်နီတမံၤဘၣ်နီၤ. တၢ်ဂ့ၢ်ခိၣ်သ့ၣ်န့ၣ် ခီဖျိလၢဒုၣ်ဒါသ့ၣ်တဖၣ်အံၤ အဝဲဒၣ်သူဝဲဒၣ်ပပှၤကမျၢၢ်နီၤ. သူဝဲပပှၤကမျၢၢ်အဃိန့ၣ် ဘၣ်ဃးလၢတၢ်ဂ့ၢ်ဝဲန့ၣ် ခီဖျိလၢဒုၣ်ဒါန့ၣ် ထီဘိန့ၣ်ယတဲလီၤ. ဒုၣ်ဒါန့ၣ်မ့ၢ်တုၤလၢလဲၤတဘူၣ်က့ၤတဘူၣ်န့ၣ် တွံၢ်ထီၣ်ကမျၢၢ်လီၤ. တုၤလၢတွံၢ်ထီၣ်ကမျၢၢ်လီၤန့ၣ် နမ့ၢ်ခးတကသံလၢကမျၢၢ်လီၤ. ဒီးအဝဲသ့ၣ်န့ၣ်ကခးသံပၠးဝဲတနီၤ. ဒီးဖဲဘၣ်န့ၣ်ဒီး အဝဲသ့ၣ်ကဟံးဒီးဝဲ နိုင်ငံရေးအမြတ်ထုတ် ဖဲဘၣ်န့ၣ် သုထံၣ်အံၤ သုတဲလၢ KNU တၢ်ပၢၢ်ဆၢန့ၣ် မ့ၢ်တၢ်ပၢၢ်ဆၢလၢပၢၢ်ဆၢတၢ်လိၤလိၤတီတီတဖုဒီး သုထံၣ်အခဲမးသံကမျၢၢ် ထံဖိကီၢ်ဖိ အဃိန့ၣ် အဝဲ ကတီၣ်ထီၣ်နၤလၢ war crime genocide အဝဲန့ၣ် အဂ့ၢ်အိၣ်လဲၤကူၣ်လီၤ. ထဲ KNDO မၤသံအပှၤ 25 ဂၤန့ၣ်မး တီၣ်ထီၣ်ဝဲတလံၣ်တလဲၣ်ဒီး တၢ်မၤပှၤတကနၣ်ဘၣ်နီၤ. တၢ်ဒုၣ်ဒါဒီး အဒုၣ်ဒါဒုး တၢ်မၤအီၤလီၤ. ဒီးပှၤဝဲပှၤဒုၣ်ပှၤဒါဒီး ပှၤမၤလီၤ. န့ၣ် အဃိန့ၣ် ပယီၤန့ၣ် ဟဲက့ၤလီၤလၢလ့က့ၣ်ဒီး ဟဲက့ၤလီၤတုၤလၢ ဝဲစီၤဒုန့ၣ် တၢ်ဘၢၣ်စၢၤန့ၣ် ဟဲက့ၤမံလၢကျဲ တတီၤခံတီၤန့ၣ် ပှၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်မံဝဲလၢတၢ်စူၤကျါတၢ်ကၠီၣ်ကျါ ဒီးဖိဒံဖိသၣ်န့ၣ် အဃိန့ၣ်မ့ၢ်တၢ်နာ်လီၤ. အဃိန့ၣ် ဟဲက့ၤလီၤတုၤက့ၤလၢတၢ်ဘီန့ၣ်ဒီး ပှၤပျၢ်ကွံာ် ပှၤတမၤတံာ်တာ်လၢအဝဲသ့ၣ်ဘၣ်. ဒီးပှၤဒုးဟဲက့ၤဘျ့ဘျ့ဆှီဆှီဒီး ပှၤဒွးလၢကပျၢ်က့ၤဝဲဒၣ် ကမျၢၢ်ထံဖိကီၢ်ဖိဒီးအမုာ်မုာ်ခုၣ်ခုၣ်ဒီး အဝဲဟဲက့ၤဘၣ်ဘျ့ဘျ့ဆှီဆှီဘျီဒီး ကမျၢၢ်ဖိဒီး က့ၤဘၣ်က့ၤဝဲမုာ်မုာ်ခုၣ်ခုၣ်လီၤနီၤ. အဃိန့ၣ် ယအဲၣ်ဒိးတဲ ရှဲတၢ်ဂ့ၢ်ဝဲန့ၣ် နမ့ၢ်ခးဒီးဘၣ်ဒိဝဲလီၤ. အဃိန့ၣ် ပနၢ်ဟူလၢ ဖုထီၣ်အီၤန့ၣ် ပှၤတဲလၢဟံးန့ၢ် BGF က့အကလီၢ်တကယၤခံကယၤ အိၣ်ဒီးပျၢ်ဖျဲး တမ့ၢ်ဒ်န့ၣ်ဘၣ်နီၤ ဖိသ့ၣ်လံၤသ့ၣ် အဃိန့ၣ် ပှၤတနီၤနီၤဒီးဟဲသံကွၢ်ယၤတၢ်အါဂၤလီၤ. ဒီးသ့ၣ်ညါဝဲဒၣ်လၢတနီၤနီၤသ့ၣ်ညါဝဲဒၣ်လၢယဖီၣ်လီၤစုဒီး အဝဲဒၣ်ယပုၢ်မ့ၢ်ထွဲန့ၢ်အဃိန့ၣ်နီၤ မ့ၢ် ပတၢ်မၤသကိးဒီးပဖီၣ်လီၤစုလီၤ. အဃိန့ၣ်ဒီး ယသးအိၣ်တဲရှဲဘၣ်က့ၤ ယပှၤကလုာ်ထံဖိကီၢ်ဖိ ကီၢ်ပူၤကီၢ်ချၢခဲလၢာ်မ့ၢ်နီၤ. အဃိန့ၣ်ဒီး တၢ်ဂ့ၢ်လၢအဟးထီၣ်ကဆံကစွဲသ့ၣ်တဖၣ်အံၤ တမ့ၢ်တၢ်မ့ၢ်တၢ်တီခဲလၢာ်ဘၣ်နီၤ. အဃိန့ၣ် ပှၤပျၢ်ဖျဲးက့ၤဒုးမ့ၢ် ပှၤပျၢ်ဖျဲးန့ၣ် ပှၤကွၢ်က့ၤလၢကမျၢၢ်ဂီၢ်လီၤမ့ၢ်နီၤ. တမ့ၢ်လၢပှၤကွၢ်တၢ်လၢပှၤကစၢ်ဂီၢ်ဘၣ်. ကမျၢၢ်ပာ်လၢကယၤကယၤဘျဲၣ်ခံကယၤ နကလဲၤမၤ ဘီနကမျၢၢ်တသံလၢၤဝဲဒီး ဒီးလ့က့ၣ်ဒီးတၢ်ဘီန့ၣ် တမ့ၢ်တၢ်ယံၤဒီး ဘၣ်ဟဲက့ၤမံလၢကျဲ တသီခံသီဘျီဒုး နပှၤကမျၢၢ်ထံဖိကီၢ်ဖိဒီးတနာ်ယၤ အဃိန့ၣ် ပှၤပာ်ကဲနၤလၢခါဘၢၣ်တီၤဖူဘျီ ပယီၤယဲၢ်ဂၤပှၤသဝီဖိ သုးပာ်တဂၤလီၤဒီး အဃိန့ၣ် ပယီၤယဲၢ်ဂၤလွံၢ်ဂၤသုးပာ်တဂၤလီၤ. နမ့ၢ်ခးဘျီဒီးသံဝဲကမျၢၢ်န့ၣ် အဃိန့ၣ် နအိၣ်ဒီးပသံးထူဖဲထူ ယပှ့ၤန့ၢ်အိၣ်ဝဲသ့ၣ် တၢ်ဂ့ၢ်ကီတအိၣ်ဘၣ်. ယၤယအိၣ်လၢကီၢ်အမဲရကၤ နဘၣ်သးထံၣ်က့ၤယၤ တလိၣ်နဟဲတဲဆဲးဒၣ်ယဲန့ၣ်ဘၣ်ဖိဒီး ပဝဲဒၣ်ပမၤတၢ်မၤ တနွံန့ၣ် စှၤကတၢၢ်လီၤ dollar ဃိးပီၢ်နီၤ, တဲသုရှဲရှဲလီၤ. အဃိန့ၣ် ယသးအိၣ်တဲရှဲယကန့ၣ်လီၤမ့ၢ်နီၤ, သးအိၣ်တဲရှဲဘၣ်က့ၤယပှၤကလုာ်ယါန့ၣ် ဖုထီၣ်တအီၣ်ပှၤစ့ဘၣ်, တဟံးပှၤစ့ဘၣ်, တဖီလီၤစုဒီး BGF ယဘၣ်, တဖီလီၤစုဒီးပယီၤယဘၣ်, တကနၣ်ဃုာ်ကၢၢ်လိာ် NCA ဘၣ်နီၤ, တဲညီသုရှဲရှဲဖိ တၢ်ကတိၤဖိတဖျၢၣ် ပှၤတၢ်မၤအိၣ်ဒီးပှၤမၤလီၤ, ပတၢ်မၤအိၣ်ဒီးပမၤလီၤ. ပဂဲၤဆၢထၢၣ်ထီဒါ ပဒုၣ်ပဒါအံၤ တမ့ၢ်လၢ ပထီဒါပပှၤကလုာ်, တၢ်မၤခီန့ၣ် ပပှၤကလုာ်လၢအမ့ၢ်မၤသကိးတၢ်ဒီး ဒုၣ်ဒါဃီဒုး ပၣ်ဃုာ်ဝဲန့ၣ် ခီပညီန့ၣ်မ့ၢ်နီၤ. အဃိန့ၣ် ပတၢ်မၤအိၣ်ဒီးပကမၤလီၤ. ခဲအံၤပယီၤလ့ကံတၢ်ဘီတက့ၤလီၤဘၣ်. ပယီၤတက့ၤလီၤနီတစဲးဘၣ်. မ့ၢ် BGF ဒုးဟဲက့ၤလီၤမ့ၢ်နီၤ. BGF ဒုးဟဲက့ၤလီၤ. ပယီၤဒုးတဟဲက့ၤလီၤဘၣ်. ပယီၤအိၣ်လၢအလီၢ်လီၤ. အဃိန့ၣ် ယအဲၣ်ဒိးတဲရှဲတၢ်ဂ့ၢ်ဝဲန့ၣ်လီၤ. ဝံၤအဂၤတခါဒီး တၢ်ဂ့ၢ်အဂၤတခါ ယထံၣ်လၢပှၤဆှၢညါတၢ်ကစီၣ်တဘ့ၣ် မ့ၢ်အီၤလဲၤအိၣ်ဖှိၣ်လၢန့ၣ်ပၠံၤဒီး တၢ်အိၣ်ဖှိၣ်န့ၣ် တဲဝဲဒ်လဲၣ်. မ့ၢ်အီၤလဲၣ်န့ၣ် အတၢ်ကတိၤဝဲန့ၣ် တသးပ့ၤနီၣ်ဝဲနီတဘျီဘၣ်. လက်နက်ကိုင်တိုင်းရင်းသားတွေက ငြိမ်းချမ်းရေးလိုချင်တယ်၊ ငြိမ်းချမ်းရေးလိုချင်တယ်။ ပါးစပ်ကတော့ ငြိမ်းချမ်းရေးလိုချင်တယ်၊ စိတ်ကတော့ မပါဘူး တဲ့နော်။ ဖုဖုယတဲလိာ်ကွဲနၤလီၤ, မ့ၢ်လီၤဖုဒဲး ဘၣ်နီတမံၤဘၣ်, တဲလိာ်ကွဲသ့ တဲတပှၢ်သ့လီၤ. အဝဲ တၢ်ဂ့ၢ်ကီတအိၣ်ဘၣ်နီၢ်ဃုတဲနီၤ. အဃိန့ၣ်မ့ၢ်အီၤလဲၣ် တၢ်ကတိၤတဖျၢၣ်န့ၣ် တိုင်းရင်းသားလက်နက်ကိုင်နီၤ လၢညါန့ၣ် ပဝဲဒၣ်ပှၤကညီဖိအံၤန့ၣ် ပှၤကိးလၢ ကီၢ်သူလ့ၤ ကီၢ်သူလ့ၤနီၤ, ပယီၤဟဲနုာ်လီၤသဝီပူၤ ဟဲကီၢ်သူလ့ၤတွေ့လား ဟဲကီၢ်သူလ့ၤတွေ့လား, အဝဲလူၤ ချုးနမဲာ်ဒဲနမဲာ်, ဖၠးလ့ဖၠးကၠိန့ၣ် ယနီၢ်ဖိဆံးလီၤ. ဖၠးလ့ဖၠးန့ၣ် ယနီၢ်ဖိဆံးလီၤ. အဝဲ ခိးဖီၣ်ဝဲဒၣ်လၢမုၢ်နၤခီ, ပကလဲၤထီၣ်လၢထံခံ မုၢ်ဝါဝါတဝါဝါ, ဆိကမိၣ်မ့ၢ်ပှၤထိတံၢ်နသးမံပှၤဂီၤဝဲတကျိဒီး, ဒီးလၢခီဝဲပလဲၤကုတဖျၢၣ်ဒီးဃဲၤတဘ့ၣ်လီၤဒီး ဒီးမုၢ်ဝါဝါတဝါဝါ ပှၤလ့တံၢ်နမဲာ်ဒီးသးမံ အမ့ၢ်ဝဲလဲၣ်, မ့ၢ်လၢပယီၤခိးဖီၣ်နၤဝဲ, ပယီၤတွံထီၣ်နၤဘျီဒီးနီၢ်ဖိဆံးဒီး အဝဲက့ၤတုၤလၢအသုးတးပူၤလီၤ မ့ၢ်ဖၠးဖျးနီၤ စဲးသဝဲယမံၤအီၤ အလဲၢ်ခံပျၢ်, အထီတချံ, တဘၣ်ကဝဲသ့တနံၤကျၢၤန့ၣ် ပှၤ ဒီးတအီၣ်ဘၣ်မ့ၤအီဘၣ်ထံဘၣ် ဘိသံ, အဃိန့ၣ် သးပ့ၤနီၣ်န့ၢ်နီတဘျီ. အဃိန့ၣ် ပယီၤမ့ၢ်အီၤလဲၣ် ခဲအံၤတဲဝဲဒ်လဲၣ်, တိုင်းရင်းသားလက်နက်ကိုင်တွေဟာ ငြိမ်းချမ်းရေးလိုချင်တယ်, ပါးစပ်ကတော့ ငြိမ်းချမ်းရေးလိုချင်တယ်, စစ်မှမပါဘဲ ကျွန်တော်တို့ပေးလို့ဘယ်ရမလဲ. နကနၣ်ဘၣ်မး, လၢာ်ကၢၢ်တလၢာ်ဒီး ဒီးပှၤလီၤကီ ငြိမ်းချမ်းရေး ဒီး ပှၤလီၤကီတၢ်မုာ်တၢ်ခုၣ်ဒီး အဝဲတဟ့ၣ်ပှၤဒီး တဲလၢပှၤသးတပၣ်ဘၣ်. ဒီးတုၤလၢပှၤလီၤကီတၢ်မုာ်တၢ်ခုၣ်ဒီးပှၤသးပၣ်ဝဲ, နာ်က့ဒီးပှၤဃ့ဝဲ ကိုယ်ပိုင်ပြဌာန်းခွင့် ကိုယ်ပိုင်အုပ်ချုပ်ပိုင်ခွင့်ရၢန့ၣ် ပှၤဃ့ဝဲ, တဟ့ၣ်ဝဲဒီး တဲလၢပှၤသးတပၣ်ဘၣ်. အနီၢ်ကီၢ်န့ၣ် အဝဲ အထုးထီၣ်ဝဲ constitution လၢ 2008 တၢ်ဘျၢခိၣ်သ့ၣ်န့ၣ် လက်နက်ကိုင်အဖွဲ့အစည်းန့ၣ် တရားဝင်ချင်ရင် အဝဲဒၣ် ဝဲကၠီဒု တပ်မတော်တစ်ခုတည်းသော က့ၤနုာ်လီၤဖှိၣ်လၢအသ့ၣ်ဝဲ အတၢ်ဘျၢပူၤ ပာ်ဖှိၣ်ထီၣ်က့ၤသး ခံထံၣ်တထံၣ် မ့ၢ်အဲၣ်ဒိးမၤအီၣ်မုၢ်ကျိၤဝဲၤကွာ် မ့ၢ်အဲၣ်ဒိးမၤအီၣ်မုၢ်ကျိၤဝဲၤကွာ်ဒီး ဘၣ်တီၣ်ထီၣ်လၢအဝဲသ့ၣ် government ပဒိၣ်န့ၣ်ဒီး ဝဲကၠီဒုနီၤ တရားဝင် တရားဝင် ကုမ္ပဏီ နထီထီၣ် ကုမ္ပဏီ န့ၣ်လီၤ. ဝံၤဒီးမ့ၢ်ဘၣ်သးကဲ government ပဒိၣ် တရားဝင် ဘၣ်တီၣ်ထီၣ်လၢအသ့ၣ်ဝဲအိၣ် ကဲထီၣ်ဝဲဒၣ် ပါတီ တခါမ့ၢ်နီၤ. ခီပညီန့ၣ် ကရင်ပါတီဧါ ကရင်နီပါတီဧါ ချင်းပါတီဧါ အကၢ်န့ၣ်မ့ၢ် အဃိန့ၣ် အတီၣ်ထီၣ် အဝဲန့ၣ် ထုးတရံးဝဲဒ်န့ၣ်မ့ၢ်နီၤ. အနီၢ်ကီၢ်ခိၣ်တလိၤလီၤသး အခဲအံၤနာ်က့ ပှၤမၤသီၣ်ထီၣ်သးလၢ federal န့ၣ်အါမး federal န့ၣ် ထီဘိန့ၣ်ယတဲလီၤဒီး အောင်ဆန်း ကွဲးပါဝဲဒၣ်လၢ တောင်ကြီး အပါယၤ န့ၣ် ဦးနု အောင်ဆန်း ကွဲးပါဝဲ တောင်ကြီး အပါယၤ န့ၣ် ပှၤတနီၤဒုးတဖးဘၣ်ဘၣ် ပသ့ၣ်ညါမ့ၢ်နီၤ. တောင်ကြီး အပါယၤ န့ၣ် ကွဲးရှဲရှဲလီၤ. Federal democracy ဆိုတော့ လုံးဝ လုံးဝပဲ ရှဲလီၤ. အဃိန့ၣ် သုလီၢ်ကီၢ် သုတၢ်ခွဲးတၢ်ယာ်တၢ်သဘျ့ သုဘၣ်ဒုးပယီၤ, သုဘၣ်ဒုးလီၤပှီၤပယီၤ မီၤစိရိၤရၢအံၤလီၤ. အဃိန့ၣ် အခဲအံၤ လၢ စစ်ကိုင်းတိုင်းဧါ မကွေးတိုင်း ရန်ကုန်တိုင်း ဧရာဝတီတိုင်းဧါ တၢ်တရၢန့ၣ် တၢ်ဒုးကဲထီၣ်ကိးမုၢ်နံၤလီၤ. အခဲအံၤ ကၢလီၤသးလဲလိာ်ပျံၤလီၤ. လၢဝ့ၢ်တကူၣ်ပူၤန့ၣ် ဖဲပူၤဝဲ ကၠွၤကီၤသီအံၤ ခးသံဝဲ ရဲမှူးချုပ် တဂၤဖီကျၢၤန့ၣ်, အဃိန့ၣ် ဒ့ၣ်တကိးဒ့ၣ်အီၣ်လိာ်သးဒုးတုၤလံနီၤ. ပှၤသးပှၢ်တဲကိၤဝဲလၢညါ ဖိသ့ၣ်လံၤသ့ၣ် ခါဆူညါန့ၣ် သုကထံၣ်ဘၣ်လၢ ဒ့ၣ်တကိးဒ့ၣ်အီၣ်လိာ်သး ညၣ်တကိးညၣ်အီၣ်လိာ်သးလီၤ. အခဲအံၤဒုး ဒ့ၣ်တကိးဒ့ၣ်အီၣ်လိာ်သး ညၣ်တကိးညၣ်အီၣ်လိာ်သး သုထံၣ်ပှဲၤသုမဲာ်လီၤ ဖိသ့ၣ်လံၤသ့ၣ်အဃိန့ၣ် ယအဲၣ်ဒိးတဲဟူဘၣ်သုယၤန့ၣ်. အဃိန့ၣ် တၢ်ဂ့ၢ်ကဆံကစွဲကဆံစွဲဒၣ်အံၤ ယခိးကနၣ်လီၤ. အဃိန့ၣ် ယဖိယလံၤတနီၤနီၤန့ၣ် ဟဲတဲယၤဒီး ဖုဘၣ်လဲၣ်နၤ နတတဲလီၤတၢ်ကစီၣ် တၢ်ကစီၣ်တအိၣ်ဘၣ်ယတီ န့ၣ်အီၤတၢ်ကစီၣ်အိၣ်ဖျူနီၤ ဖုတအဲၣ်ဒိးတဲတၢ်လၢၤဘၣ်. သနာ်က့တၢ်ဂ့ၢ်တခါအံၤန့ၣ်ဒီး ယကွၢ်လၢဖိသၣ်ရၢပျၢ်လီၤတၢ်ဒုး ဘၣ်ဒိဝဲဒၣ်ယပုၢ်ဒ့ သ သုးက့တၢသုးက့ခိၣ်နးစဲးအဃိန့ၣ် ပှၤတဲလၢဟံးအီၣ်ပှၤကျိၣ်ပှၤစ့ဒီး တုၤလၢနသံကွၢ်က့ၤလီၤဒီး တမ့ၢ်တၢ်နီတမံၤဒီး နပှၤဒၣ်ဒုဒီး တမ့ၢ်လၢကလံၣ်တၢ်လီတၢ်ဘၣ် ဖုထီၣ်ဒုနီၤ, သုးခိၣ်မ့ၢ်ထွဲဒု ပသ့ၣ်ညါတၢ်အိၣ်သးတကဲလၢၤဒီး ဒီးပပာ်လုၢ်ပာ်ပှ့ၤအီၤကၠီဒီလီၤ. အဃိန့ၣ် ခီဖျိလၢယပာ်လုၢ်ပာ်ပှ့ၤအီၤအဃိန့ၣ် ယဟဲကတိၤရှဲက့ၤတၢ်ဂ့ၢ်ဝဲန့ၣ်, ဒီးအဝဲတဲန့ၣ်မ့ၢ်စ့ၢ်ကီး, ဒီးယဲယလဲၤခီဖျိဘၣ်စ့ၢ်ကီးနီၤ. တၢ်လဲၤခီဖျိဝဲန့ၣ် ယလဲၤခီဖျိလၢယနီၢ်ကစၢ်အဃိယသ့ၣ်ညါ ပယီၤတုၤလၢတွံထီၣ်ကမျၢၢ်နကခးတသ့လၢၤဘၣ်. ပာ်ကဲခးဘၢလၢကမျၢၢ်လီၤဒီး နမ့ၢ်ခးသံ, နမ့ၢ်ခးအီၤန့ၣ် နခးအီၤဘၣ်ဂ့ၤတဘၣ်ဂ့ၤ နကခးသံနပှၤကမျၢၢ်ဖဲဘၣ်န့ၣ်န့ၣ် ပှဲၤဂၤနတသ့ၣ်ညါဘၣ်. ပှၤပြဲန့ၣ်အမၤတၢ်ဒ်န့ၣ်, ဝံၤန့ၣ် အဝဲကထုးဝဲဒၣ် နိုင်ငံရေးအမြတ်ထုတ် လၢ န့ၣ်သုထံၣ်ဧါ သုတဲလၢပှၤတရၢန့ၣ် တၢ်ပၢၢ်ဆၢဝဲန့ၣ် တရားဝင် ကၢ်အံၤကၢ်ဘၣ်န့ၣ် အမၤသံကမျၢၢ်သုထံၣ်ဧါန့ၣ်, အဃိန့ၣ် ပယီၤအံၤ ပယီၤဘၣ်ပယီၤလီၤမ့ၢ်နီၤ ယအဲၣ်ဒိးတဲ, အဃိန့ၣ် ယတအဲၣ်ဒိးတဲတၢ်အါဘၣ်. တၢ်ဂ့ၢ်တၢ်ကျိၤဒုး အိၣ်အါခါလီၤ ဘၣ်ဆၣ်သနာ်က့န့ၣ် ယကတဲသု တၢ်ဂ့ၢ်တၢ်ကျိၤ လၢအလီၤတိၢ်လီၤဆီအဂုၤအဂၤဒုး တအိၣ်စ့ၢ်ကီးဘၣ်. အအိၣ်ဒံးတခါဒံး သၢထံၣ်တထံၣ် ဘၣ်တဲကညီခဲလၢာ်, မဟါဂီၤ တနံၤညါမ့ၢ်နီၤ နာ်က့လၢယအိၣ်အမုၢ်ဟါလံမ့ၢ် လၢဝဲကၠီဒုန့ၣ် မီၤဆ့ၣ်သူးဟဲထီၣ်အိၣ်ဖှိၣ်ဖဲ အဝဲ ဖလူန့ၣ် မၢဒူဖိသဝီဖိမတၤဟဲက့ၤပာ်ဖှိၣ်ထီၣ်က့ၤသး ဟဲက့ၤအိးထီၣ်က့ၤကၠိ ဖံးအီၣ်မၤအီၣ်က့ၤ သူၣ်အီၣ်ဖျးအီၣ်က့ၤ တၢ်စူၤလီၤလံဒီးတၢ် ခ့ခါဆၢကတီၢ်လၢပှၤသူၣ်လီၤဖျးလီၤ. အဝဲတဲန့ၣ် နကနၣ်မုာ်မး နာ်က့ အမၤဝဲဒုးတၢ် တမၤပှၤကညီတၢ်မၤနီတဘျီနီၤ သုသ့ၣ်ညါလီၤ. ပှၤတဂၤန့ၣ် တဲဖဲလဲၣ်ဖဲလဲၣ် ပှၤကညီမိၢ်ဖိမ့ၢ်ဘၣ်ကီဘၣ်ခဲန့ၣ် ယမ့ၢ်တမၤထွဲဘၣ်န့ၣ် ကိးယၤလၢထွံၣ်မီၤဆ့ၣ်သူး ကျီမီၤဆ့ၣ်သူး နာ်က့ယဲယတကိးနီတဘျီ နာ်က့တၢ်အဝဲမၤဒုၣ်ဒါတၢ်မၤ အဖံဘၣ်ခိၣ်လိၤန့ၣ်သုထံၣ်ဝဲ တၢ်န့ၣ်ပယီၤ အနီၢ်တယၢ် ဘဲးစံးဒီတဘ့ၣ် အဃိန့ၣ် သုပာ်ပနီၣ်မ့ၢ်သ့လၢသုထံၣ်သုကိးဒီးသုပာ် မ့မ့ၢ် ဖုကစၢၢ်ဒုးတပာ်ပနီၣ်လၢ ဖုကစၢၢ်တံၤတကိးနီတဘျီဘၣ် ဖုကစၢၢ်ပာ်ကဲအီၤလၢဒုၣ်ဒါဖးဒိၣ် ဒုၣ်ဒါစဲးနီၤလၢ အဒိၣ်ကတၢၢ်တဂၤလီၤ ဒ်သိးမ့ၢ်အီၤလဲၣ်လီၤ. ဖုကစၢၢ်သ့ၣ်ညါလၢမ့ၢ်အီၤလဲၣ် သူအီၤကဲကဲလီၤဒီးပှၤန့ၣ် အဃိန့ၣ် ဖုကစၢၢ်သ့ၣ်ညါလၢမ့ၢ်အီၤလဲၣ် သူအီၤကဲကဲအဃိ ဒီးပှၤန့ၣ် ပှၤသူအီၤလဲၣ် ဘၣ်မတၤလဲၣ် သုးက့နွံန့ၣ် အဝဲ control ဝဲန့ၢ်ကၠီသုထံၣ်ဧါ သုးက့ဃၣ်ဃၢၤကျိပိၢ်ဂ့ၤဧါ သုးက့နွံသုနါအိၣ်ကျိပိၢ်ထံၣ်ထံၣ်ဧါ ကမၤလီၤ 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 ပယီၤပတုၤလၢပမၤန့ၣ် ပကမၤလၢအပြးလီၤ အတၢ်ကတိၤနအိၣ်ကန့ၣ်လီၤ အဝဲန့ၣ် သုဘၣ်သ့ၣ်ညါတၢ်အသိၣ်လီၤ တမ့ၢ်တၢ်ဆးဘၣ် တမ့ၢ်လၢဖုကစၢၢ်အဲၣ်ဒိးတဲဆါဘၣ်ဘၣ် အဃိန့ၣ် တၢ်အသိၣ်ရၢန့ၣ် လၢပခိၣ်နူာ်အံၤအိၣ်ဃာ် အနံၣ်70ဘျဲၣ် အိၣ်ဃာ်ခဲလၢာ်လီၤ ခိၣ်နူာ် အဃိန့ၣ် တမ့ၢ်တၢ်စဲးနီၤဘၣ် သးအိၣ်တဲဘၣ်သုဒ်န့ၣ်လီၤ. အဃိန့ၣ် လၢအဂုၤအဂၤလီၤတိၢ်လီၤဆီဒုတအိၣ်လၢၤဘၣ်. အဃိန့ၣ်ဒီး ရှဲဘၣ်သကိးမ့ၢ်အါ ဒီးဒုးနၢ်ဟူလီၤသုသး အဃိန့ၣ် ပပှၤကလုာ်ဘၣ်ကွၢ်ဆၢၣ်မဲာ်ဒၣ်အံၤ မ့ၢ်တၢ်ကီတၢ်ခဲလီၤ. ပှၤကလုာ်ဘၣ်ကွၢ်ဆၢၣ်မဲာ်ဒၣ်အံၤ ခီဖျိလၢ ထံဖိကီၢ်ဖိန့ၣ် တူၢ်ဒုၣ်ဒါတန့ၢ်လၢၤအဃိ ကဲထီၣ်သုး အါဒၣ်တၢ်တက့ၢ်ထီဘိလီၤ. ပှၤကဲထီၣ်သုးတရၢန့ၣ် တမ့ၢ်ပှၤကူၣ်ဘၣ်ကူၣ်သ့ဘၣ်, ပှၤကွၢ်ကျီၢ်ဖိ, ပှၤကူၣ်ဘၣ်ကူၣ်သ့တရၢန့ၣ်ဒီး သ့လံာ်သ့လဲၢ်ဒီး လၢတၢ်ဖီခိၣ်တဆီ ဂဲၤအီၣ်က့ၤ အဆၣ်လၢ ထံရူၢ်ကီၢ်သဲး, အဝဲန့ၣ် ပှၤကနၣ်မ့ၢ်မုာ်ကနၣ် ကနၣ်မုာ်ဘၣ်န့ၣ် ဘၣ်ကနၣ်လီၤ. အဃိန့ၣ် တၢ်လဲၤခီဖျိရၢ ပလဲၤခီဖျိဘျဲၣ် လၢပစိၤလီၤ လၢပဖိစိၤ ယကတုၤဒီးလၢပလံၤစိၤ အဃိန့ၣ် တၢ်ခီဖျိရဲၣ်န့ၣ် ပခီဖျိ မျး 100 ပူၤပှဲၤလီၤ. အဃိန့ၣ်ပသ့ၣ်ညါ လၢညါန့ၣ် ပှၤမ့ၢ်အိၣ်ဃုတီၤနွံတီၤဘျီန့ၣ် ပှၤလၢအကွဲးလံာ်ဘၣ်ဖးလံာ်ဘၣ်နၤ, လဲၤဒ်ဝဲပှၤဟ့ၣ်လီၤလၢလီၢ်လၤ, လၢသုးဆှံခိၣ်, လၢဂံာ်မူ, လၢမတၤ, တုၤလၢကျိအါထီၣ်ကံအါထီၣ်လီၤ နထံၣ်လၢဃဲၤသဲးယိာ်န့ၣ်, အဃိတအဲၣ်ဒိးတဲဘၣ်, တလီၤဆီဒီးခံခါဆၢကတီၢ်ခဲကနံၣ်ဘၣ်. ခံခါဆၢကတီၢ်ခဲကနံၣ်နၤကန့ၣ်လီၤ. အဃိန့ၣ် ခဲအံၤန့ၣ် ကွၢ်တၢ်မ့ၢ်ထံ, ယအဲၣ်ဒိးတဲ ယဖိယလံၤယပှၤကလုာ်ခဲလၢာ်, ကွၢ်တၢ်မ့ၢ်ထံ မတၤတဂၤမၤတၢ်တီတၢ်လိၤလဲၣ်, မတၤတဂၤဆၢထၢၣ်ဖျိဖျိဖျါဖျါလဲၣ်, ကွၢ်တၢ်မ့ၢ်ထံ, သုတနၤကိၤ နၤကြီတၢ်တဂ့ၤ. ပဝဲဒၣ်ပှၤကညီဖိရဲၣ် ပနာ်တၢ်ညီ ပသးပ့ၤနီၣ်တၢ်ညီနီၤ. ပှၤမ့ၢ်တဲမုာ်ဘၣ်ဒီး ပှၤမၤဆါပှၤဝံၤ, ပှၤမ့ၢ်တဲဂ့ၤလီၤပှၤသး ပှၤမ့ၢ်တဲလီၤနၤပသးဒီး ပနာ်လီၤ. တၢ်လၢတၢ်မၤဆါဒီးပသးပ့ၤနီၣ်ဝဲ, နာ်တၢ်ညီညီ သးပ့ၤနီၣ်တၢ်ညီညီလီၤအဃိန့ၣ်, အဃိန့ၣ်ပယီၤဖိအတၢ်ကတိၤဝဲ သ့ၣ်ငိၣ်လၢဆွ့ကယံာ်လၢပံ, အဃိန့ၣ်ပံတပှၢ်တၢၢ်တုၤလၢထံချၢကီၢ်ချၢအံၤ, သနာ်က့န့ၣ် တၢ်ဂ့ၢ်ဝဲအံၤန့ၣ် ယတဲတဘျီ လၢ 1900 70စလဲၣ်နၤ, 81 82န့ၣ်, လၢ82န့ၣ် ယကတဲသု, အဝဲန့ၣ် ပဖုအံၤသ့ၣ်တဘၣ် မၤကွၢ်ဝဲ, ပှၤတရၢန့ၣ် ဘၣ်ဃးလၢတၢ်အူတၢ်ပီပညာရှင်က့လီၤ. ဖုအံၤသ့ၣ်တဘၣ်န့ၣ် အဝဲမၤကွၢ်ဝဲဒၣ်န့ၣ် မၤကွၢ်ဝဲဒ်လဲၣ်န့ၣ် ကျီၢ်အ့ဃၣ်န့ၣ်ခံဘ့ၣ်, ကျီၢ်အ့ဃၣ်န့ၣ် အဝဲတိၤလီၤဝဲဒီးစံတဘိဖဲကီၢ်လဲၢ်ခၢၣ်သးန့ၣ် ဒုးလီၤဝဲဒီးထူၣ် စံတဘိဖဲန့ၣ် ကျီၢ်အ့ဃၣ်လၢတဘ့ၣ်န့ၣ် ကျီၢ်အ့ဃၣ်လၢမုၢ်ထီၣ်တဘ့ၣ်န့ၣ် အဝဲကဲဝဲဒၣ် ပကီၢ်သူလ့ၤ, ကျီၢ်အ့ဃၣ်လၢမုၢ်နုာ်တဘ့ၣ်န့ၣ် ကဲဝဲဒၣ် ဖဆပလ ပယီၤသုး ဖဆပလ ဒုးဘျၢၣ်ဝဲ, ဒုးဘျၢၣ်ဝဲန့ၣ် ကျီၢ်အ့ဃၣ်ခံဘ့ၣ်န့ၣ် ဘျၢၣ်ဘျၢၣ်ဘျၢၣ်အံၤ ကီၢ်သူလ့ၤတဘ့ၣ်ဒုးဖျိးမးဖျိးလီၤနီၤ, ဆီၣ်ဝဲတဘ့ၣ်တန့ၢ်ဘၣ် အဝဲဂုၤခံတၢ်လူၤတရူၢ်အီၤ ဂုၤခံဂုၤခံဂုၤခံ, ယထီၣ်လၢကီၢ်လဲၤခိၣ်ဒူ, ထီၣ်လၢကီၢ်လဲၤခိၣ်ဒူ အဝဲတဘ့ၣ်တရူၢ်လဲၤလူၤ, တလီၤတဲာ်ဘၣ်, တလီၤတဲာ်လၢကီၢ်လဲၤချၢဘၣ်, အဝဲဒၣ်လူၤကဒွံလူၤခွဲးန့ၣ် တလီၤတဲာ်ဘၣ် တပျုာ်တပျုာ်တပျုာ်တုၤလၢစံၣ်လီၤကဒါက့ၤန့ၢ်လၢကီၢ်လဲၤပူၤလီၤ အဝဲတရူၢ်ကဒီးဝဲတဘ့ၣ်န့ၣ်, တရူၢ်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 လီၤတဲာ်လၢဟီၣ်ခိၣ်လိၤန့ၣ်, အဃိန့ၣ် အဝဲမၤကွၢ်ဝဲန့ၣ်, ဒီးပဆိကမိၣ်ပသးခုယ့ၣ်, ဆိကမိၣ်ပကီၢ်သူလ့ၤဒုး တရူၢ်ပယီၤမ့ၢ်ဖျိးတဘ့ၣ်အံၤဒုး, ဒီး ပကန့ၢ်က့ၤဝဲပထံပကီၢ်န့ၣ် ပသးခုလီၤမးနီၤ, ပှၤလၢအထံၣ်ဘၣ်သ့ၣ်တဖၣ်ဒီးသးခု, ဒီးယဲန့ၣ်တသးခုပှၤ, ဒီးဖဲဘၣ်န့ၣ်ဘျီ မ့ၢ်ဝဲဆူလဲၣ်, တထံၣ်နီတဘျီဒီး အိၣ်ခးပ့ၤပူၤလီၤသးယံာ်ယံာ်ဘျီ, လၢ 97 97 98 တဘျီနထံၣ်နပၢ်ယၤန့ၣ် 94 97 98 99 တုၤလၢ 2006 န့ၣ် အါဖျိးဖျိလၢ ကီၢ်လဲၤချၢလံ နသ့ၣ်ညါန့ၣ် ဖျိးဖျိဆူကီၢ်လဲၤခိၣ်ဒူလၢာ်ကၠီပျီယၤ, တုၤထီၣ်လၢထံချၢလၢကီၢ်ချၢ လၢထံဆၢလၢကီၢ်ဆၢန့ၣ် ယံာ်ယံာ်ဖျိတုၤမးလၢကီၢ်အမဲရကၤ နထံၣ်နပၢ်, တထံၣ်ဘၣ်တၢ်မၤနၢၤနီတဘျီဒီး, နာ်က့န့ၣ် အတၢ်ကတိၤဝဲတထံၣ် အတၢ်ကတိၤဝဲတထံၣ်ဒ်လဲၣ်န့ၣ်, ပတၢ်ပၢၢ်ဆၢအံၤန့ၣ် ကဘၣ်ဂုၤခံသဝီ, တုၤလၢထံချၢကီၢ်ချၢ ထံဆၢကီၢ်ဆၢ, တုၤလၢကီၢ်လဲၤခိၣ်ဒူမးနီၤ ခီပညီန့ၣ်, မ့ၢ်တုၤလၢစံၣ်လီၤကဒါက့ၤ မ့ၢ်န့ၢ်ဒုး ဆီၣ်က့ၤဒုၣ်ဒါဖျိးလီၤ. အဃိန့ၣ် အခဲအံၤဒုး ယကွၢ်တၢ်န့ၣ်ဃီဒုးလိၤလိာ်သး, အဃိန့ၣ် ယအဲၣ်ဒိးတဲပျးသု, ယကွၢ်န့ၣ်လိၤလိာ်သး ပှၤထံချၢကီၢ်ချၢရၢအံၤ တဂၤလၢတၢ်လၢအိၣ်န့ၣ်ဒီးမၤစၢၤလီၤ. အဃိန့ၣ် တဂၤလၢတၢ်သ့တၢ်ဘၣ်အိၣ်ဒီးမၤ, တဂၤလၢတၢ်လၢအိၣ်ဒီးမၤ, မၤစၢၤလီၤမး မၤစၢၤလီၤလီၤ, တဂ့ၤဒိၣ်မး. အဃိန့ၣ် ခါဆူညါဒီး ဆၢမုၢ်လၢ်လၢ ပယီၤမီၢ်စိရိၤတဖုကဖျိးဝဲဒၣ်လၢကီၢ်လဲၤချၢဒီးကလီၤတဲာ်ဝဲဒၣ်လၢ ဟီၣ်ခိၣ်လိၤမ့ၢ်နီၤ. မ့ၢ်တုၤလၢလီၤတဲာ်လၢဟီၣ်ခိၣ်လိၤဒုး တၢ်တုၤလၢပှၤလီၤတဲာ်ဘျီဒုး တုၤလၢဟီၣ်ခိၣ်ဘျီဒီး အမုၢ်ကတၢၢ်လီၤမ့ၢ်ဧါ. အဃိန့ၣ် သးအိၣ်တဲဒုးသ့ၣ်ညါသုပှဲၤန့ၣ်လီၤ. တၢ်ဂ့ၢ်ဂၤလီၤဆီဒိၣ်ဘၣ်. အိၣ်တၢ်မၤ ယ သုးက့တၢသုးက့ခိၣ်ဖုထီၣ်အီၤဒီး ယနၢ်ဟူလၢပှၤတဲလၢ မ့ၢ် BGF ဟ့ၣ်လီၤကျိၣ်ဟ့ၣ်လီၤစ့ယၤဒီး တၢ်တခါအံၤဒီး ယကနၣ်ဒီး ယတကနၣ်ကြီယဲဘၣ်ဒီး ယကနၣ်ဖဲတနံၤညါအံၤဒီး အဃိန့ၣ် ယသံကွၢ်လီၤတၢ်ဘျီ ပှၤတဲယၤလၢတမ့ၢ်ဘၣ်ဘျီ အဃိန့ၣ် ဒီးပယီၤဒုးနတပျၢ်ဘၣ်ဒုး နမ့ၢ်ခိးတံၢ်ဂၤတၢ် အဝဲမၤတံာ်တာ်ကမျၢၢ်ဘၣ်န့ၣ်ဒီး ကမျၢၢ်ဒီးနးတချုးဒီးအဃိန့ၣ် ပှၤပျၢ်က့ၤမ့ၢ်နီၤ. အဝဲန့ၣ် ဖဲဘၣ်န့ၣ် ပှၤရဲၣ်ကျဲၤတၢ်အီၤ တၢ်တမ့ၢ်အိၣ်ထဲခိၣ်နၢ်တဂၤခံဂၤဘၣ် ဒီး ဖဲဘၣ်န့ၣ်လီၤဂာ်လၢ Free Ranger Burma ဒ်န့ၣ် နာ်က့လဲၤလီၤအိၣ်ဖဲဘၣ်န့ၣ် ယဲၢ်ကီးဒီး ပှၤရဲၣ်ကျဲၤက့ၤ ဒီးပှၤပျၢ်ဖျဲးက့ၤဒီး အဝဲန့ၣ်ပျၢ်က့ၤကမျၢၢ်က့ၤမ့ၢ်နီၤ. ဂ့ၤလီၤ တဘၣ်နီတမံၤဘၣ်. ခါဆူညါဒီး မ့ၢ်မၤဒံးဝဲဒီးနဘၣ်သိၣ် အကွဲးမ့ၢ်လီၤဒီး နဘၣ်သိၣ်ကွ့ၢ်ကွ့ၢ်လီၤမ့ၢ်နာ်က့န့ၣ် နာ်က့ကၢ်သိးဖုထီၣ်တဲဝဲန့ၣ်လီၤ. ပတၢ်မၤအိၣ်ဒီးပမၤလီၤ. ပှၤတဲပှၤလၢအဆါဂ့ၤလၢအဘျါဂ့ၤနာ်က့တလိၣ်ဘၣ်. ပတၢ်မၤအိၣ်ဒီးပဘၣ်မၤလီၤ. တၢ်ဘျုးလီၤနီၤ. တၢ်ထံတၢ်တီကစၢ်ယွၤကဆိၣ်ဂ့ၤဘၣ်သုကိးဂၤဒဲး တဂၤဒီးဟံၣ်ဖိဃီဖိ ဒီးသုးမုၢ်သံၣ်ဘိသုးခိၣ်သုးနၢ်သ့ၣ်တဖၣ်ခဲလၢာ်နီၤ. တၢ်ဘျုးလီၤ. တၢ်ခါယကလဲၤဆီၣ်က့ၤဘျီ ဆီၣ်တဘၣ်လီၤ. ကမၣ်လံဧါ. တၢ်ခါဆီၣ်တဘၣ် ဆီၣ်န့ၣ်ဘၣ်တၢ် ဆီၣ်ကတၢၢ်န့ၣ်ယၤ ဆီၣ်တဘၣ် တူၢ်ဝံၤတဘၣ်အိၣ်ဒၣ်.